ကဲ hello နီၤ ဒီပုၢ်ဒီဝဲၢ်ကိးဂၤနီၤ, တနံၤညါဒီး တၢ်ကစီၣ်ဒီး အလီၤသူၣ်လီၤဆီဒုတအိၣ်ဒံးဘၣ်နီၤ ဒီပုၢ်ဒီဝဲၢ်နီၤ. အဃိသတးန့ၣ် အဝဲ ဖဲတၢ်ဆၢကတီၢ်လီၤဖျဲၣ်လီၤဃိ အဆၢကတီၢ်ဒီး ယကပှ့ၤန့ၢ်သုတၢ်ဂီၤမူနီၤ, တၢ်ဂီၤမူဒီး အလီၤနံၣ်ယ့ၣ်, တမ့ၢ်ဒီး အိၣ်ဒီးအခီပညီယ့ၣ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤ သုမ့ၢ်အဲၣ်ဒိးကွၢ်တၢ်ဂီၤမူလၢလီၤသူၣ်လီၤဆီန့ၣ် ဟ့ၣ် comment ဖဲန့ၣ် ဒီးတၢ်ကစီၣ်ဂုၤဂၤသ့ၣ်တဖၣ် လၢသုမ့ၢ်အဲၣ်ဒိးဒုးသ့ၣ်ညါတသ့ဖဲသ့ လၢယကဃုသ့ၣ်ညါန့ၢ်သုဒီးသု comment ဖဲန့ၣ် လၢတၢ်ဂီၤမူအဖီလာ်န့ၣ်နီၤ, ဒီးအဝဲဘၣ်ဂဲၤန့ၢ်သုဒ်လဲၣ်ဒ်လဲၣ်, အဝဲဒိးသန့ၤအသးလၢဒီပုၢ်ဒီဝဲၢ်လၢက အဝဲကွၢ်တၢ်ဟ့ၣ်ဂံၢ်ဘါဝဲသ့ၣ်တဖၣ်နီၤ, ကလဲၤဝဲလၢထံဂ့ၢ်ကီၢ်ဂ့ၢ်တၢ်ကစီၣ်ဧါ, မ့တမ့ၢ်ထံလီၢ်ကီၢ်ပူၤတၢ်ကစီၣ်ဧါ, တၢ်ဂဲၤဒိဒ်လဲၣ်တကလုာ်လဲၣ်, လၢကြဲးဂဲၤဒိဒီးပကဂဲၤဒိနီၤ, လၢတၢ်လၢမၤသးအမ့ၢ်အတီသ့ၣ်တဖၣ်လၢပကဘၣ်ဃုဂဲၤ ဒုးကဲဒုးဖျါထီၣ်လၢပပှၤကလုာ်အကျါန့ၣ်နီၤ, ပကဂုာ်ကျဲးစၢးဂဲၤဒိလၢအဂ့ၤကတၢၢ်စ့ၢ်ကီးနီၤ. အဃိသတးန့ၣ် တနံၤညါဒီး ကဲဝဲဒၣ်တၢ်ကစီၣ်ဒီးလီၤသူၣ်လီၤဆီတအိၣ်ဘၣ်, အိၣ်ဒၣ်လၢပယီၤတၢ်ကစီၣ်ဒ်သိးလၢ ဒီဒူၣ်မးနီၤ, ပယီၤတၢ်ကစီၣ်လၢကဲသးလၢဝ့ၢ်ပူၤ, အိၣ်ဒၣ်လၢပှၤစးဒးပၠးသဲးဒီး တၢ်ဒုးတၢ်ယၤကစီၣ်ဒီး ပနၢ်ဟူဂၤလံနီၤ, ဒ်သိးဒီပုၢ်ဒီဝဲၢ်သ့ၣ်တဲလီၤဝဲဒီး အလၢပှဲၤအိၣ်ခဲလၢာ်လံ. သနာ်က့ဒီး တၢ်ကစီၣ်ပြဲးကၠံပြဲးကဲးဒီးအိၣ်ဒံး, သနာ်က့ မ့မ့ၢ်လၢကမျၢၢ်ထံဖိကီၢ်ဖိစံၣ်ထီၣ်စံၣ်လီၤသ့ၣ်တဖၣ်ဘၣ်ဃ့ၢ်မှံဟးဖျိးဒီး အဆၢတတဲာ်ဒံးဘၣ်, ဒုၣ်ဒါတၢ်ဟူးတၢ်ဂဲၤဒုးနီၤ. ဒ်လဲၣ်ဒ်လဲၣ်ဂ့ၤ သ့ၣ်နီၣ်ပပှၤကလုာ်တၢ်ထုကဖၣ် ဒီးဟ့ၣ်ဂံၢ်ဘါစ့ၢ်ကီးပပှၤကလုာ်လၢ ပ တၢ်တဟီၣ်ဖီခိၣ်ဒီး အဝဲဒၣ်ပကတဲဒ်လဲၣ် အဝဲဒၣ် ပကသ့ၣ်နီၣ်ဝဲသ့ၣ်လၢသုတၢ်စူၢ်တၢ်နာ်တစူၢ်လၢ်လၢ်နီၤ, ပတဲဒိခရံာ်ဖိမ့ၢ်ဂ့ၤ, ဘါသီခါမ့ၢ်ဂ့ၤ, ဘါယွၤမ့ၢ်ဂ့ၤ, အီဘှါမ့ၢ်ဂ့ၤ, အီဃဲၤမ့ၢ်ဂ့ၤ, အဝဲပာ်ကဲက့ၤလုၢ်လၢ်မိၢ်ပၢ်ထူသနူမ့ၢ်ဂ့ၤနီၤ, ဒ်လဲၣ်ဒ်လဲၣ်န့ၣ် တၢ်လၢပမ့ၢ်သ့ၣ်ညါသးလၢပမ့ၢ်ကညီန့ၣ် မ့ၢ်တၢ်လၢအဂ့ၤကတၢၢ်လီၤနီၤ, တၢ်ခဲလၢာ်န့ၣ်မ့ၢ်တၢ်လၢအဂ့ၤလီၤ. အဃိသတးဒ်လဲၣ်ဒ်လဲၣ်ဒီး တနံၤအံၤဒီးတၢ်ကစီၣ်တအိၣ်ဘၣ်, အဃိသတးန့ၣ် ယတဲဒၣ်ဝံၤယကပာ်န့ၢ်သုတၢ်ဂီၤမူတခါနီၤ, ဘၣ်ဃးဝဲဒၣ်လၢ သုးခိၣ်ဆံၣ်သူ တဲရှဲက့ၤဝဲဒၣ် အဝဲ BGF မီၢ်သိးအတၢ်ဂ့ၢ်တၢ်ကျိၤနီၤ, BGF ဆံၣ်သူ ကတဲရှဲ BGF မီၢ်သိးတၢ်ဂ့ၢ်တၢ်ကျိၤအဃိသတးဒီး အိၣ်ခိးကွၢ်ဖဲန့ၣ်နီၤ. OK တၢ်ဘျုး, ပှၤလၢအိၣ်လၢယိၤကီၢ်ဟါလီၤခီ ဟံးတၢ်အိၣ်ဘှံးဒီးဆ့ၣ်နီၤကွၢ်, အီၣ်ဂုၤအီဂ့ၤဒီးဆ့ၣ်နီၤကွၢ်သကိးသ့, လၢပှၤတနီၤဖံးလဲၤဖံးလဲၤမၤဒီးကွၢ်လၢခံ, OK ဒီပုၢ်ဒီဝဲၢ်ကိးဂၤဒဲးနီၤ, အိၣ်ကၠိကျ့ကိးဂၤဒဲး, ထံၣ်လိာ်သးလၢ next video ဒီးနီၤ, မ့ၢ်ဝဲန့ၣ် OK ခဲအံၤန့ၣ် ဒ်တၢ်ကကဲထီၣ်သးဖဲမဟါတဟါအသိး, ယကိးသံကွၢ်ဝဲ ယကိးယစဲးဖိဘၣ်ဃးလၢ BGF သုးခိၣ်သ့ၣ်တဖၣ်န့ၣ်အိၣ် တဘျုးဂၤညါ ယစဲးတန့ၢ်ဘၣ်. ဒီးခဲအံၤယဟဲလီၤလၢ အဝဲသုးခိၣ်ဆံၣ်သူအိၣ်ဒီး ယကသံကွၢ်သံဒိးဘၣ်ဃးတၢ်ဂ့ၢ်ကဲထီၣ်သးဖဲမဟါ, အဝဲ မီၢ်သိးထီၣ်တဲဒၣ်လၢမုၢ်အကျါန့ၣ်လီၤမးနီၤ. OK သုးခိၣ်ဆံၣ်သူ ထံၣ်ဘၣ်နၤသးခုဒိၣ်မး. မ့ၢ်တၢ်သးဘျုးတၢ်ခုတၢ်ခု ခဲအံၤန့ၣ် မၤသးတၢ်ဘၣ်တမုာ်အါဘၣ်, တၢ်တတီၢ်န့ၣ် တၢ်ဘျုးတၢ်ဘျုးမ့ၢ်မ့ၢ်မ့ၢ်. ခဲအံၤ ယကသံကွၢ်နၤတၢ်သံကွၢ်တၢတဖျၢၣ်န့ၣ် လၢပှၤအဲၣ်ဒိးသ့ၣ်ညါဝဲမး, ဘၣ်ဃးဒီးမီၢ်သိးတၢ်ဂ့ၢ်တၢ်ကျိၤလၢအတိၤလီၤဝဲလၢပှၤအါဂၤ လၢကမျၢၢ်အမဲာ်ညါ ဖဲမဟါတဘျီန့ၣ် ဝဲသုးခိၣ်ဆံၣ်သူနထံၣ်ဒ်လဲၣ်မး. ဘၣ်ဃးလၢ မီၢ်သိးတဲလီၤတၢ်န့ၣ် အဲၣ်ဒိးတဲနၢ်ပၢၢ်က့ၤကမျၢၢ်ဒီးထံဖိကီၢ်ဖိနီၤ, ဒီးယကညီမိၢ်ဖိသ့ၣ်တဖၣ်ခဲလၢာ်, ဘၣ်သးတဲနၢ်ပၢၢ်ဘၣ်ဃးဖဲကယံာ်ပံၤနဲၣ်နီၤ ကီၢ်ပူၤကီၢ်ချၢသ့ၣ်တဖၣ်န့ၣ်နီၤ, တၢ်တနံၤန့ၣ် မီၢ်သိးန့ၣ် အဝဲဟဲလၢယအိၣ်, ဟဲဒီး ဟဲလီၤဒုးတဲယၤယဲအံၤ တဲယၤ, ဆံၣ်သူမ့ၢ်ပကလဲၤလၢန့ၣ်ဧါ ဒီးသုးခိၣ်ဆံၣ်သူ ပကလဲၤလၢဘူၣ်လၢဘၣ်ဃးဝဲဘၣ်မၤကယံာ်ပံၤနဲၣ်န့ၣ်ဧါ, ယတဲအီၤတၢ်ဘၣ်ယၤတမုာ်ဘၣ်, ယလဲၤတကဲဒံးဘၣ်မး, လီၤဒီးအတဲယၤလၢတၢ်ကလဲၤ, လီၤဒီးဖဲအဝဲကလဲၤန့ၣ် အဝဲကဟဲန့ၣ် အဝဲအီဒီး အဝဲဟဲဃ့အီၣ်ယါမၢ်, ဟဲဃ့အီၣ်ယါမၢ်ဒီး ယဟ့ၣ်ဒုးအီၤနွံဖျၢၣ် အဝဲအီလၢယါမၢ်ဝံၤ ယဆိကမိၣ်ကက့ၤမံယၤ မီၢ်သိးန့ၣ်, ဒီးအဝဲအီဒီးသံးတဘံၣ်ဒီး မကၠီၤမကၠါ ယထံၣ်လၢစတ့းခိၣ်န့ၣ်, အဝဲတဲလီၤဝဲတၢ်ကျီကျီကျီန့ၣ်ဒီးနီၤ, ဒီးမ့မ့ၢ်ကကန့ၣ်ဒုးတဂ့ၤဘၣ်ယၤ လၢပကညီမိၢ်ဖိအဂီၢ်န့ၣ်, တၢ်လၢခိၣ်နၢ်န့ၣ် ဘၣ်တဲတၢ်ဒီးအိၣ်ဒီးယံၤဆ့, ဒီးပဘၣ်တဲတၢ်န့ၣ် ပဘၣ်ပာ်သးထီထီလီၤ. ဒီးအဝဲလဲၤတဲတၢ်တခါန့ၣ်လၢ ဘၣ်ယသးဒ်တမုာ်ယံၤဘၣ်မးနီၤ, လၢအဂၤန့ၣ်ဒ်ယတမ့ၢ်လၢယသ့ၣ်ညါထွဲနီတမံၤယံၤဘၣ်, ဒီးကဲထီၣ်သးဒီးအဝဲလဲၤတဲလီၤတၢ်ဒ်န့ၣ်ဒီးပမၤဘၣ်နီၤ. မ့ၢ်မ့ၢ်. လၢတၢ်သံကွၢ်အသီတဖျၢၣ်န့ၣ် အဝဲ မီၢ်သိးတဲဝဲဒၣ်လၢ ပှၤကီၢ်ချၢတဲအီၤအဂ့ၢ်, လၢပှၤကီၢ်ချၢသ့ၣ်တဖၣ်မၤအီၣ် YouTube တၢ်ဂ့ၢ်တခါန့ၣ် အဝဲ သုးခိၣ်ဆံၣ်သူနထံၣ်ဒ်လဲၣ်မး. ဘၣ်ဃးဒီးလၢ YouTube တၢ်ဂ့ၢ်န့ၣ် အဲၣ်ဒိးတဲပၠးထံဖိကီၢ်ဖိဒ်အံၤနၤ, တၢ်ဂ့ၢ်န့ၣ်ကဲထီၣ်သးလၢညါ မီၢ်သိးန့ၣ် ဖဲသုးက့ဃုတဘျီန့ၣ်ဒ်ဧါ, လၢတချုးလၢဘူၣ်စၢ်လိတၢ်လီၢ်ပှၤလဲၤခးဘၣ်ခါန့ၣ် မီၢ်သိးန့ၣ်လဲၤဖဲဘူၣ်စၢ်လိတၢ်လီၢ်န့ၣ်, ဖဲန့ၣ် အလဲၤထံၣ်လိာ်သးဒီးကီၤလၤဝါသဲးအိၣ်ယဲဧါ, အဘၣ်သးဟဲလၢကီၢ်ချၢ လဲၤတဲကီၤလၤဝါန့ၣ် ကီၤလၤဝါတဲအီၤ လဲၤလၢကီၢ်ချၢတဂ့ၤနၤန့ၣ် နနီၢ်ဆံးနလၤအၢ, ဖဲန့ၣ်မီၢ်သိးန့ၣ် အသးတမုာ်ဝဲန့ၣ်, အသးတမုာ်ဘၣ်အဟးက့ၤန့ၣ် အတဲယၤဒ် တဲယၤမ့ၢ်ယတ့နီၣ် YouTube မီၢ်သိးန့ၣ်, ယတဲအီၤယၤနာ်က့ ယတကျၢၤလံဘၣ်, ယၤနာ်က့ ယမၤ YouTube တဘၣ်ဘၣ်, မ့တမ့ၢ်ဘၣ်နမၤဝဲလၢဖိဒိၣ်ကၢ်လံၤတံၤန့ၣ်နၤတဂၤဂၤမးနီၤ, ဒီးပှၤတဲအီၤလၢနတံၤန့ၣ် နမ့ၢ်နမၤဘၣ်ဘၣ်ယၤ အဃိန့ၣ် မီၢ်သိးန့ၣ်ပှံၢ်ထီၣ်တၢ်, နီၢ်နီၢ်န့ၣ် အဘၣ်သးမၤ YouTube ဖးယံာ်လံ, ထံၣ်ဝဲလၢပှၤဆၢန့ၢ်ပှၤကီၢ်သူလ့ၤက့တၢ်န့ၣ် ဘၣ်သးတမုာ်က့ဘၣ်, ဘၣ်သးမၤဝဲတ့န့ၢ်အီၤ YouTube ယံာ်မးနီၤ, အမ့ၢ်တမၤ YouTube ဘၣ်န့ၣ် တဲဝဲဒၣ်တၢ်မၤအီၣ်တသ့ဘၣ် ခဲခဲအံၤန့ၣ် ပကတဲယၤလဲၣ်န့ၣ် တမံၤန့ၣ် အဲၣ်ဒိးတဲထံဖိကီၢ်ဖိကမျၢၢ်မးနီၤ, တၢ်ဆူးတၢ်ဆါဒီးအါထီၣ်ယံာ် ဒီးတၢ်ဒုးတၢ်ယၤဆူၣ်ထီၣ်ကအံၤ, ပကဆါကသံၣ်ကသ့ၣ်သးဒီး ပဆါကွဲးဒီးတအိၣ်အါယံာ်ဘၣ်, ဒီးပကမၤလၢ casino ဒီးပှၤဟဲဒီးတအိၣ်ယံာ်ဘၣ်, ဒီးပကမၤအါထီၣ်ဝဲဒၣ်လၢ ပကမၤလၢသ့ၣ်သဲးဝၣ်သဲးအီၤဒီး ပခးမၤဒီး တၢ်လီၢ်တၢ်ကျဲဒီးသ့ၣ်သဲးတအိၣ်လၢၤက့ဘၣ်အဃိန့ၣ်ဒီး အဝဲမီၢ်သိးဘၣ်သးမၤ YouTube ယံာ်, အဃိဒီးပှၤမၤ YouTube ဒီး ဘၣ်သးတမုာ်ဘၣ်မး မီၢ်သိးန့ၣ်နီၤ, န့ၣ်မးနီၤ. အဝဲဒီးတၢ်သံကွၢ်သီတဖျၢၣ်န့ၣ်ဒီး မီၢ်သိးတဲဝဲသးဝဲန့ၣ်န့ၣ် သးမိၢ်သးပၢ်မ့ၢ်ပှၤကညီစ့စ့လီၤ, မ့ၢ်သုမ့ၢ်တနာ်န့ၣ် ဟဲမၤကွၢ်သုသ့, တၢ်တခါန့ၣ် နထံၣ်ဒ်လဲၣ်မး သုးခိၣ်. အဝဲန့ၣ်မ့ၢ်နီၢ်ကီၢ်လီၤ, အမိၢ်အပၢ်န့ၣ် မ့ၢ်ကညီကဲးကဲးလီၤ, တၢ်မ့ၢ်သးန့ၣ် တၢ်လၢပကဲကညီနာ်က့န့ၣ် ပမ့ၢ်တသးလီၤပလိာ်ဒီး ပကညီဖိတၢ်မၤဘၣ်န့ၣ် နဖီၣ်နာ်က့သွံၣ်န့ၣ် တဖျါလၢကညီဘၣ်ပုၢ်, တၢ်လၢမီၢ်သိးန့ၣ် ကးလၢယၤအံၤ စးထီၣ်လၢအကဲအီၣ်ကသံၣ်သရၣ်ဝံၤန့ၣ် အကဲဟးကဲကသံၣ်သရၣ်ဟးဒုးအိၣ်ဖျဲၣ်ပှၤဖိသဲးလီၤ လၢယပီၢ်ယခံန့ၣ်, ဝံၤလီၤဒုးဒီးနံၣ် 20 ဝံၤလီၢ်ခံန့ၣ်နီၤ နမ့ၢ်လဲၤဖီၣ်အီၤသွံၣ်န့ၣ်ခဲအံၤန့ၣ် အိၣ်ဝဲထဲ အဝဲကသံၣ်ကသီသဲး အဝဲဒၣ်ယါမါအစုၣ်အပျၢ်လဲၤလဲၤလီၤယၤဒီးမီၢ်သိးသွံၣ်န့ၣ်နီၤ. အဃိတၢ်သံကွၢ်လၢအသီတဖျၢၣ်န့ၣ် မ့ၢ်ဝဲဒၣ် မီၢ်သိးတဲဝဲဒၣ်လၢပှၤဝဲပူၤမၠီထီၣ် ကီၢ်သူလ့ၤအဃိ ကညီဖိဘၣ်ခးလီၤအသးန့ၣ် နဲနထံၣ်ဒ်လဲၣ်မး. အဝဲန့ၣ် အတဲတၢ်တခါန့ၣ် ပုၢ်, တၢ်လၢမီၢ်သိးတဲဝဲန့ၣ် မ့ၢ်ယၤသုးခိၣ်နူာ်မ့ၢ်အိၣ်န့ၣ် သုတယာ်ဘၣ်လီၤမးနီၤ. ဘၣ်မနုၤလဲၣ် ပှၤဝ့ၢ်ပူၤန့ၣ် ပှၤဖီၣ်စုကဝဲၤဒူၣ်ပှဲၤအံၤန့ၣ် အိၣ်လၢဝ့ၢ်ပူၤန့ၣ် အိၣ်မတၤလဲၣ်န့ၣ် အိၣ်ဝဲဒၣ်ပ BGF ဒီး အဝဲဒၣ်ပယီၤသုးခံဒူၣ်လီၤယၤ. ခါဃၢၤဒီးကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ ကရၢဖီၣ်စုကဝဲၤန့ၣ် အိၣ်လၢပှၢ်လၢ်ကျါလီၤ. ပှၤဖီၣ်စုကဝဲၤဒီးပှၤမၤဘံဘူန့ၣ် အိၣ်ဝဲဒၣ်ပ BGF ဒီးပယီၤသုးလီၤ. ပမ့ၢ်တဟးလူၤဒုးပှၤညီဘၣ်န့ၣ် မတဂၤမးတခးဝဲဘၣ်. ခီဖျိလၢပလဲၤမၤဘံဘူတၢ်လၢသုးက့ဂၤသ့ၣ်တဖၣ်မ့ၢ်ဂ့ၤ, လၢဝ့ၢ်ပူၤသ့ၣ်တဖၣ်မ့ၢ်ဂ့ၤအဃိသတးဒီးန့ၣ် အဝဲန့ၣ်အီၤဒုန့ၣ် အဝဲကအဲၣ်ဒိးတဲဝဲခီပညီန့ၣ် ပှၤလၢမၤဘံဘူတၢ်န့ၣ် မ့ၢ်ဒၣ်ပ BGF ဒီးပယီၤသုးလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်လီၤ တၢ်ဂ့ၢ်န့ၣ် အဝဲဒၣ်မီၢ်သိးန့ၣ် အဲၣ်ဒိးတဲဝဲဒ်န့ၣ်မးနီၤ. တၢ်သံကွၢ်သီတဖျၢၣ်န့ၣ် မီၢ်သိးတဲဝဲဒၣ်လၢကဘၣ်ဆဲးဆံးလီၤအသးလၢ ကဘၣ်ဆဲးဆံးလီၤအသး ဘၣ်အိၣ်လၢပယီၤထံကီၢ်ပဒိၣ်အတၢ်မၤစၢၤမၤထွဲ နဲနထံၣ်ဒ်လဲၣ်မးတၢ်န့ၣ်. တၢ်နီၢ်နီၢ်န့ၣ် ပုၢ်တၢ်တခါန့ၣ်လၢညါလံ, တၢ်လၢမီၢ်သိးတပှၤန့ၣ် ပမၤသကိးတၢ်ပသ့ၣ်ညါဝဲဖးယံာ်ဝဲ, ဘၣ်ဆဲးဆံးလီၤပသးဝဲယၤ ပမ့ၢ်တဆဲးဆံးလီၤပသးဘၣ်န့ၣ်နီၤ တၢ်လၢပမၤဘၣ် ပအီၣ်ဘၣ်ဝဲပယီၤက့, ပယီၤကပၢၤ, ပယီၤကမျၢၢ်, ပယီၤတၢ်ဖံးတၢ်မၤ ပမၤဘၣ်န့ၣ် ပမုၢ်ကျိၤဝဲၤကွာ်စံးပှၤယံၤတဖၣ်န့ၣ် ပတၢ်မ့ၢ်မၤဟးဂီၤပှၤ ပမ့ၢ်ဘၣ်က့ၤဆၢထၢၣ်ဒ်သိးတၢ်ပၢၢ်ဆၢအကျဲလၢ ကစၢ်ကလိအကျါန့ၣ် ပမၤတကဲလၢၤယံၤဘၣ်ပုၢ်. တၢ်လၢပလံၣ်အီၣ်လီအီၣ်ပှၤအနံၣ်ပှဲၤပှဲၤအံၤဒီး မီၢ်သိးသ့ၣ်တဖၣ်ပမၤသကိးတၢ်န့ၣ်နီၤ တၢ်အနံၣ်ပှဲၤပှဲၤအံၤန့ၣ် တၢ်တဖၣ်န့ၣ်ဒီး ပအိၣ်ဆဲးဆံးပာ်စၢၤပသး, ပဆဲးဆံးဆဲးဆံးပသးတုၤလၢပလီၤမၢ်တစုလီၤန့ၣ် ပတီၤပာ်ကျဲဝဲန့ၣ်ဖးယံာ်လံမးနီၤ. မ့ၢ်သုးခိၣ် တၢ်ဝဲတၢ်သံကွၢ်လၢလီၢ်ခံကတၢၢ်တဖျၢၣ်န့ၣ်လၢ မီၢ်သိးတဲဝဲဒၣ်လၢပတြီၤအိၣ်ဝးထံတဂ့ၤ ပတြီၤအိၣ်ဝးကီၢ်တဂ့ၤန့ၣ် နဲနထံၣ်ဒ်လဲၣ်မး တဲဒ်လဲၣ်. ပတြီၤအိၣ်ဝးထံတဂ့ၤ ပတြီၤအိၣ်ဝးကီၢ်တဂ့ၤန့ၣ် ယမ့ၢ်တဲနီၤ ယဲဒ်သိးသုးခိၣ်ဆံၣ်သူးဒီးပဖိပလံၤသ့ၣ်အိၣ်ယၤလၢကီၢ်ချၢန့ၣ်ဒီဒူၣ်နီၤ. တၢ်နီၢ်နီၢ်န့ၣ် မီၢ်သိးန့ၣ် ပှၤကွၢ်မ့ၢ်တဲတၢ်ကတိၤန့ၣ် ကွၢ်ဝဲတမုာ်ဘၣ်တစဲးစဲးတဖၣ်ယံာ်လံ ပပှဲၤကပယဲကဒဲကဒဲန့ၣ်မးနီၤ. ဘၣ်သးလဲၤအိၣ်လၢကီၢ်ချၢတကဲလံဘၣ် မီၢ်သိးန့ၣ် တမံၤန့ၣ် အတဲဝဲဒ်န့ၣ် ပှၤထံဝၤကီၢ်ဝဲပတြီၤအိၣ်ဒီးပှၤအိၣ်မုာ်နီတဂၤ ပုၢ်ပှၤထံဝၤကီၢ်ဒီး တၢ်နအိၣ်ဘံဘူမၤဘံဘူ ပယီၤမၤဘံဘူ BGF မၤဘံဘူလဲၤလိာ်ပံဒီးတုၤလၢခဲခဲအံၤလီၤဒုဒီး ပှၤတူၢ်တကဲခီၣ်တကဲဘၣ်ဒီး ပှၤဘၣ်ဟးထီၣ်ဝဲအိၣ်ဝဲတနီၤဝဲယဲ နမ့ၢ်မၤဖဲဝ့ၢ်ပူၤဖဲအံၤဒီး အိၣ်လၢပှၤဘၣ်မၤဝဲတၢ်မူၤတၢ်ဘှီး ဘၣ်လဲၤ casino နဘၣ်တူၢ်ကဲတနံၤတနံၤ တၢ်ခိတၢ်သွဲတဘၣ်ဟ့ၣ်လၢပယီၤဒီး BGF သ့ၣ်လဲၤလိာ်ပံအဃိဒီး ပှၤအိၣ်ဝဲတမုာ်ဘၣ်ဒီး ပှၤဟးထီၣ်ဝဲလၢထံဂုၤကီၢ်ချၢဒီး ဃုဖံးဃုမၤလၢတၢ်လီၢ်လၢအဂၤဒီးအိၣ်ဝဲယၤဒီးနီၤ. အဃိန့ၣ် ဒ်သိးပှၤကဟဲက့ၤမၤက့ၤတၢ် ဒ်သိးအဝဲမုၢ်ကျိၤဝဲၤကွာ်ကဘၣ်ဂီၢ်ထီၣ်အဂီၢ်န့ၣ်လီၤ မီၢ်သိးတဲကြီတၢ်ဒၣ်လီၤပုၢ်နီၤ. မ့ၢ်မ့ၢ် တၢ်ဘျုးဒိၣ်မးလီၤ သုးခိၣ်ဆံၣ်သူးလၢ ပတၢ်သံကွၢ်ဒီးပကတၢၢ်ဝဲလီၤ နာ်က့ နအဲၣ်ဒိးတဲက့ၤပှၤကွၢ်တၢ်ဖိစံးဘျုးစံးဖှိၣ် ကွၢ်တၢ်ဖိအိၣ်တမံၤမံၤဧါ. အဲၣ်ဒိးတဲတၢ်ခီပညီန့ၣ်နီၤ တၢ်လၢပ BGF တဖုအံၤန့ၣ် အိၣ်ဒၣ်လၢ ပကဘၣ်လီၤမၢ်က့ၤ ဒီးပကမၤလီၤမၢ်က့ၤ ပကညီမုၣ်ဖိအတၢ်မုၢ်လၢ် ကမၤလီၤမၢ်က့ၤဝဲကညီမုၣ်ဖိတၢ်တိာ်ကျဲၤ တၢ်လၢကမၤလဲၤထီၣ်လဲၤထီလၢအဂၤဒ်တအိၣ်နီတမံၤလၢၤဘၣ်. မဟါကၢၣ်ဒ်သိးမီသိၣ်လဲၤတဲလီၤတၢ်န့ၣ်နီၤ ဖဲပှၤကမျၢၢ်လၢလဲၤကွၢ်တဖၣ်န့ၣ် ပျံၤဘၣ်အီၤဒီးဘၣ်ယူၤထီၣ်စုဒၣ်လီၤ. မ့မ့ၢ်နီၢ်နီၢ်ဒီးပှၤသူၣ်အိၣ်သးအိၣ်တအိၣ်ဘၣ်ယၤ. တနာ်က့ဒီးမိၢ်ပၢ်ဖံဖုသးပှၢ်သ့ၣ်တဖၣ်န့ၣ် လၢခံန့ၣ်သုမ့ၢ်ထံၣ်လၢတၢ်တမုာ်တယုၢ်ဘၣ်န့ၣ် မီသိၣ်မၤဘူၣ်န့ၣ် လဲၤတဂ့ၤ လဲၤတဂ့ၤန့ၣ် မိၣ်သးတဲယၤန့ၣ်မ့ၢ်နီၤ. အအံၤန့ၣ် ပဆှၢထီၣ်ဒီးပသုးလၢသုးက့ယဲၢ်န့ၣ် 300 ဘျဲၣ်န့ၣ်နီၤ သုးသီလဲလဲလီၤ. အိၣ်ဒၣ်လၢပထၢတၢ်သိၣ်လိပဒုးထီၣ်ဖဲဂံၢ်ခီၣ်ထံး တကဲတမှဲဒီးပမၢဆူၣ်န့ၣ်ဒၣ်လီၤ. မ့ၢ်ကတူၢ်န့ၢ်ပှၤပှဲၤသီ တတူၢ်န့ၢ်ပှၤပှဲၤသီဒီးပမၤတဘၣ်ဘၣ်. ပမ့ၢ်တမၤယဲန့ၣ်ဘၣ်န့ၣ် ပယီၤနာ်က့ကထုးလီၤလးပလါလဲၣ် ကဖျးဝဲပမုၢ်ကျိၤဝဲၤကွာ် ဒီးတရူးဒီးအဝဲကိးက့ၤဝဲခဲလၢာ်လံခဲ ပကမၣ်ဒီးအိၣ်ဒီးတရူးဒီဒူၣ်လၢစွ့ၤကိကိးမၠၣ်ဝံၤဒ်န့ၣ်. အဃိသတးန့ၣ် ထံဖိကီၢ်ဖိကမျၢၢ်သ့ၣ်နၢ်ပၢၢ်ပှၤက့နီၤ. တၢ်မ့ၢ်ထံၣ်ပှၤလၢပမၤဝဲဒၣ် ပကဲပယီၤသုးလီၤ ဘျီပမၤတဘၣ်လၢၤဘၣ်ယၤ ပဘၣ်ကဲဝဲဒၣ်ပယီၤသုးလီၤယၤဒီးနီၤ. အဃိန့ၣ် တၢ်ဘျုးလီၤနီၤ. ဒ်လဲၣ်လၢခံလၢခံ ပုၢ်ဒီးဝဲၢ် တၢ်ဆဲးကျိးမ့ၢ်အိၣ်န့ၣ် ပကသံကွၢ်လိာ်သးဘိးဘိးလီၤနီၤ. တနံၤဘျီမ့ၢ်ဂ့ၤနီၤ. တဲကျဲထံဖိကီၢ်ဖိကမျၢၢ်လၢပအိၣ်ကျိးတစဲးမး လီၤဘၣ်သးလၢဖျၢၣ်သံ ထၢဖုၣ်ဝဲသံလၢမဂၤလၢန့ၣ် ဟဒါဘၣ်သိးကူမီသူၣ် လဲၤချါဒါလီၤဆၢလူဆၢဖီခိၣ်လၢကမျၢၢ်ထံဖိကီၢ်ဖိမဲာ်ယၣ်နီၤယၤ, နသံဘၣ်ဆူနၢ်ပသ့ၣ်အ့ၣ် ဆၢလၢမီသူၣ်နီၤ. မၤဘၣ်သးပယီၤကလုာ်နီၤ မၤဘၣ်သးဝဲထူအသ့ၣ်လၢဆီလီၤ. ကမဲသးလီၤဖုးအသးခဲယိာ်သးမဲဆၢတစှၤလီၤ. အဝဲမၢထီသံသ့ မၢထီသးဒီးလံလီၤဆၢ ဆၢလၢခူနၢ်လၢဂၤနီၤ ဟဲချါဒီးဆၢချါ လီၤဆၢလၢ ပဖုဖုစီၤဖုအကျါ လၢ မိၢ်သးစါ ဖုသးစါ ဖးသးစါကျါသံနီၤ ဟဲဘၣ်ချါလၢပနိၣ်လၢအဂံၢ် ဟဲဘၣ်အိၣ်ဒီးဆူၣ်ဆူၣ်မူလၢအယဲၢ် ကမၢသးမီသူၣ်လၢဂၤနီၤ အဝဲလီၤကျါဒီးဆၢယၤလီၤဖျိးမၢလူၤသိလူၤမၢနီၤ ဘၣ်ယသးသံလၢမီဝဲယၤနီၤ. အဃိကၠိနီၤ ယမၤလီၤဘၣ်သးထၢဖုဝဲသံ လီၤလီၤခါဆူၣ်ဆူၣ်မူဆူၣ်မၢနီတမံၤလၢဃံယၤ လီၤမၤလီၤသးအီစူလါစဲ ဒီးပာ်လၢစဲကိးဂၤဒဲးလီၤဆံးစး.